ဂ့ၤဟါလၢအဂ့ၤ, ဒီပုၢ်ဝဲၢ်မိၢ်ပၢ်ဖံဖုကိးဂၤဒဲးလၢအိၣ်အယံၤမ့ၢ်ဂ့ၤ အဘီမ့ၢ်ဂ့ၤ, အဃိန့ၣ် ယဲန့ၣ်ဆံက့ ယနၢ်ဟူဘၣ်တၢ်ကစီၣ်လၢ ဖါတံၢ်ကလီၤဖိ အဝဲဒၣ်တၢ်တဲ ယသးအုးဖးဒိၣ်ကလီၤ လၢအဝဲဒၣ်တၢ်တဲန့ၣ် လီၤပျံၤဖးဆါ ဒီးတမ့ၢ်တၢ်နီတမံၤဘၣ်. အဃိန့ၣ် လၢအတၢ်ထိၣ်သးကညီၤလိာ်သးဖီခိၣ်န့ၣ် မ့ၢ်ထံဖိကမျၢၢ်တမ့ၢ်ဖါတံၢ်တလၢအယံၤမ့ၢ်ဂ့ၤ ဘီမ့ၢ်ဂ့ၤန့ၣ် အသ့ၣ်သးကညီၤ, လၢနတၢ်ထိၣ်သးကညီၤသးဖီခိၣ်န့ၣ် ကဲထီၣ်က့ၤတၢ်ကိၢ်တၢ်ဂီၤလၢကမျၢၢ်သ့ၣ် ထံဖိသဝီဖိသ့ၣ် ပူ နမၤဟးဂီၤတၢ်အါလံ, ဘၣ်လံဖါတံၢ်ဧၢ, နဲနဆံက့ယကွၢ်နဝဲနသးဖးပှၢ်လံဃိန့ၣ်မး, အဃိန့ၣ် ကြၢးလၢနကကဲထီၣ်သးပှၢ်တဂၤလၢဂဲၤဆၢထၢၣ်ဒီး ဟ့ၣ် ဖိသၣ်ကွၢ် တၢ်ဖံးတၢ်မၤသ့ၣ်တဖၣ်လၢနမၤလီၤတဲာ်ဒီး ကကဲထီၣ်က့ၤလၢ ကကဲထီၣ်သးပှၢ်တဂၤလၢမၤဘၣ်ဟ့ၣ်ဖိဒံဖိသၣ်ဆူခံဆူညါကလဲၤ ဘိၣ်တဝဲနခံန့ၣ်, အဃိန့ၣ်လၢနတၢ်ဖံးတၢ်မၤခဲခဲန့ၣ် နတၢ်ဟးဂီၤသ့ၣ်တဖၣ်န့ၣ် မ့ၢ်ဒၣ်ထဲအလီၤပျံၤ, မ့ၢ်ဒၣ်ထဲအတၢ်ဟးဂီၤ, မ့ၢ်ဒၣ်ထဲတဲဟးဂီၤတၢ်, မ့ၢ်ဒၣ်ထဲမၤဟးဂီၤတၢ် လၢနဃိန့ၣ် နဲန့ၣ် ပညီပျံၤနၤက အဃိန့ၣ် နဟးတဲနက့ၤန့ၣ် ဒူသဝီဖိဟဲတုၤလီၤနၤမတၤ, ပညီပျံၤနၤဒီးဖါတံၢ်ဂၤ, ပညီပျံၤနၤအဃိန့ၣ် ဘၣ်ယၤယလဲၤကလီၤ, အဃိန့ၣ် ကမျၢၢ်သ့ၣ်တဖၣ်ပျံၤမလဲၣ်, နလီလၢ နလီမ့ၢ်ဖါတံၢ်ကမျၢၢ်သ့ၣ်တဖၣ်လၢအိၣ်လၢတၢ်လီၢ်ယံၤန့ၣ် နလီန့ၢ်လီၤ, အဃိန့ၣ် နလီယၤတန့ၢ်ဘၣ်. ကမျၢၢ်တပျံၤနၤတဲဘၣ်, တၢ်အခါဝဲန့ၣ်တပျံၤနၤဘၣ်အံၤ, တၢ်ဘ့ၣ်ဝဲန့ၣ်, တၢ်ဘ့ၣ်ဝဲန့ၣ်တပျံၤနၤဘၣ်အံၤ, လဲၤဒီးအီၤဝဲန့ၣ် လၢနဂီၢ်န့ၣ်, ဒီးအိၣ်လွံၢ်ဂၤယဲၢ်ဂၤညါ, တပျံၤနၤဘၣ်. အဃိန့ၣ် ယအဲၣ်ဒိးတဲဘၣ် ဘၣ်လံ နတၢ်ဟးဂီၤတၢ်ဂဲၤန့ၣ် ဟးဂီၤအါလံ. နဒ်ကတိၤတၢ် ဒ်ထိၣ်သးကညီၤတၢ် ဒ်ဟးဂီၤထီၣ်လီၤ. တမ့ၢ်လၢတၢ်ဟဲဂ့ၤထီၣ်ဘၣ်. အဃိန့ၣ် ပမၤတၢ်ဂ့ၤန့ၣ်န့ၢ်ဘၣ်တၢ်ဂ့ၤလီၤ. တၢ်ဆိၣ်ဂ့ၤဘိထွဲပခံလီၤ. လီၤတဲာ်လၢနဲဟီ နတၢ်ထိၣ်သးကညီၤသးဖီခိၣ် နတၢ်ဃုအီၣ်အီဖီခိၣ်န့ၣ်လၢ လီၤပျံၤဒိၣ်မးလီၤ. ကဲထီၣ်က့ၤလၢပှၤအါဂၤတၢ်ကိၢ်တၢ်ဂီၤ ပှၤအါဂၤ ပှၤထံဖိကီၢ်ဖိသ့ၣ်န့ၣ် ကဲထီၣ်က့ၤလၢအတၢ်ပျံၤတၢ်ဖုး အဃိန့ၣ် ယဲယအဲၣ်ဒိးတဲအါလီၤဘၣ် ယအဲၣ်ဒိးတဲဒၣ်ဖဲ ဖါတံၢ်ကလီၤဖိတဂၤဒီး အတၢ်စံးတၢ်ကတိၤဒီးအတၢ်ဖံးတၢ်မၤသ့ၣ် အတၢ်ထိၣ်သးကညီၤဖီခိၣ်လၢအလီၤပျံၤလီၤဖုးလၢ အဝဲန့ၣ်န့ၣ် ဘၣ်လံ. အဃိန့ၣ် တၢ်ခဲလၢာ်န့ၣ် တၢ်လီၤတံၢ်န့ၣ် အိၣ်ဒၣ်လၢလဲၤဝ့ၤဝ့ၤအီၤပူၤလီၤ. အဃိန့ၣ် ယအဲၣ်ဒိးဟ့ၣ် ပှၤတနာ်နၤလၢၤဘၣ် ခဲအံၤ နတၢ်တဲန့ၣ်ဟဲက့ၤန့ၣ် ဒ်တဲဒီးဒ်ကမၣ်လီၤ. ဒ်တဲဒီးဒ်အါထီၣ်လီၤ. အဃိန့ၣ် ဂဲၤဆၢထၢၣ်ယၤဃီ ပှၤဂၤလၢအိၣ် ဆီၣ်ထွဲလၢ တဲဒၣ် အါအါန့ၣ် ဂဲၤဆၢထၢၣ် ပာ်ဖျါထီၣ်မံၤအသး ပာ်ဖျါထီၣ်မဲာ်သး ဒ်သိးယပာ်ဖျါဝဲ ဂ့ၤ ဂ့ၤလီၤ. အဝဲန့ၣ်မး ခီဘ့ၣ်ဒီးထိၣ်ဒဲးဘိ ကၠဲးက အဃိန့ၣ် ဖးဒိၣ်မၤတဘၣ်ဘၣ် ဖိသၣ်ကမၤပျးနၤ, တၢ်လၢထံကီၢ်န့ၣ် အိၣ်ဒၣ်တၢ်သိၣ်တၢ်သီ, ကီၢ်ကိးဘ့ၣ်ဒဲးအိၣ်ဒၣ်တၢ်သိၣ်တၢ်သီ, ကဘၣ်မၤအံၤကလါန့ၣ် ဖိသၣ်ကမၤပျးဖါတံၢ်, အဃိန့ၣ် အိၣ်ခိးဒံးအသီဘၣ်, ဘီထီၣ်လံ, ဒီး ယဲ ယမၤတၢ်မ့ၢ်တၢ်တီလီၤ, ယတပျံၤတၢ်ဘၣ်, ယမၤတၢ်လၢ ယအဲၣ်ဒိးဟ့ၣ်ကမျၢၢ်သ့ၣ် ထံၣ်ဘၣ်နတၢ်ဖံးတၢ်မၤ နတၢ်တဲသ့ၣ် နတၢ်စံးတၢ်ကတိၤ နတၢ်ထိၣ်သးကညီၤသးတဖၣ်န့ၣ် ယအဲၣ်ဒိးကမျၢၢ်ထံၣ်ဘၣ်, အဃိန့ၣ် ယကအိးထီၣ်ပျး ယက ပီထီၣ်ပၠး ဟ့ၣ်ထံထံၣ်ဖျါဖျါလီၤ. ဘၣ်ကိၢ်ဘၣ်အဃိန့ၣ် အိၣ်ခိးဒံး နတၢ်တဲသ့ၣ်တဖၣ်န့ၣ် ယသးအုးဒိၣ်မးလီၤလၢကမျၢၢ်သ့ၣ်အဖီခိၣ်, ကမျၢၢ်သ့ၣ်ပျံၤနၤလၢာ်လံ သ့ၣ်ညါဘၣ်ဝဲ, ပျံၤနၤ နတၢ်ဟီၣ်ဂဲၤ နတၢ်ထိၣ်သးကညီၤသးဖီခိၣ်လၢ လၢ live စီၣ်တဲာ်လၢနဆှၢတၢ်လၢ video သ့ၣ်န့ၣ် ခဲခဲန့ၣ် လီတၢ်တန့ၢ်ဘၣ် video သ့ၣ်န့ၣ်. အဃိန့ၣ် နတဲဒၣ်မ့ၢ်ဘၣ်န့ၣ် မ့မ့ၢ်န့ၣ် မ့ၢ်လီၤ. အဃိန့ၣ် တၢ်မ့ၢ်မ့ၢ်ဒီး နလဲၤလီလၢတမ့ၢ်ဘၣ်န့ၣ် လီန့ၣ်ဆံးက့တန့ၢ်ဘၣ်. မုၢ်တနံၤန့ၣ် ကအိးထီၣ်သးလီၤ ဖျါလီၤ. အဃိန့ၣ် ဘီထီၣ်လံအဃိန့ၣ် ကးဒီးဖဲတၢ်ဂဲၤဆၢထၢၣ် တဲထီၣ်န့ၣ် တသီခံသီဝဲယကွၢ် လၢနဖီခိၣ်န့ၣ် ယဆိကမိၣ်မ့ၢ် ဖးဒံၣ်မံတမုာ်အီၣ်တမုာ်ဘၣ်လဲၣ်. အဃိန့ၣ် ပှဲၤလီၤမးမး ဒီပုၢ်ဝဲၢ်မိၢ်ပၢ်ဖံဖုကိးဂၤဒဲး,